အိၣ်ဆူၣ်အိၣ်ချ့ ဒီပုၢ်ဒီဝဲၢ်ယပှၤကလုာ်, မၤန့ၢ်အီၣ်ကဲ, နဒုၣ်နဒါ, လၢကစၢ်ယွၤဘျုးဖှိၣ်, ဒီးပတုၤဃီၤလၢ 2024, ဒီးမ့ၢ်ဆါမ့ၢ်ဝဲခံသီလံ, ဒီးတၢ်ဘျုးလီၤ. ဒီးတနံၤညါအံၤန့ၣ် တံသုးက့ယဲၢ် အိၣ်မ့ၢ်ဆါဒီး ဘၣ်ဖဲပအိၣ်လၢမုၢ်ဆါခီ 12 နၣ်ရံၣ်, ဒီးထံလီၢ်ကီၢ်ပူၤဒုကမ့ၢ်ဝဲ 12 နၣ်ရံၣ်, 12 နၣ်ရံၣ်ဘျဲၣ်, 12 နၣ်ရံၣ်တခီကဒိးဘိးလၢ 1 နၣ်ရံၣ်, ဒီး ဆိကမိၣ်လၢနံၣ်သီလါသီန့ၣ်ဒီး တအဲၣ်ဒိးတဲခွံတဲခီၣ်တဲဒဲးတဲဒီးလၢာ်တၢ်ဘၣ်, ဒီးတၢ်ခဲလၢာ်ဒီး နံၣ်သီလါသီဒီးတၢ်ခဲလၢာ်ဆီတလဲလံဒီး တံသုးက့ယဲၢ်တအဲၣ်ဒိး တဲဒဲးတဲဒီးလၢာ်တၢ်ဘၣ်, အဲၣ်ဒိးအိၣ်မူအီၤယိယိဖိလီၤ. ဘၣ်ဆၣ်နာ်က့ဒီး ဒီပုၢ်ဒီဝဲၢ်တနီၤ လၢထံလီၢ်ကီၢ်ပူၤ ထံၣ်ဝဲဒၣ်လၢတံသုးက့ယဲၢ်န့ၣ် တဘျီတခီၣ်ဒီး ရၤလီၤကီ တၢ်ထံၣ်တၢ်နၢ်ဟူ တၢ်ပဲာ်ထံနီၤဖးလၢ social media တဆံးတက့ၢ်ဒီး အဝဲန့ၣ်လူၤတဲကျၢၤ အဝဲဒၣ် တံသုးက့ယဲၢ် အဃိသတးန့ၣ်ဒီး တချုးလၢပာ်ဖျါထီၣ်ဒံးဘၣ်ဒီး အဲၣ်ဒိးဆၢဂ့ၤဆၢဝါဆိလၢပပှၤကလုာ် လၢဟီၣ်ခိၣ်တဖျၢၣ်အံၤအဖီခိၣ်လၢအိၣ်တၢ်လီၢ်တကုၤဆးဒး ထီဘိတံသုးက့ယဲၢ်တဲလီၤ ပမ့ၢ်ကလုာ်ဖးဒိၣ်လီၤ ပတမ့ၢ်ကလုာ်ဆံးဘၣ်. ဘၣ်မနုၤဃိပအိၣ် ပဘၣ်လီၤမုၢ်ပြံပြါလၢတကုၤဟီၣ်ခိၣ်တဘ့ၣ်အချၢဃံလဲန့ၣ်ဒီး တၢ်မၤအသးဒီးပှၤကညီဖိအံၤပနၢ်တပၢၢ်ဘၣ်. မ့ၢ်ခီဖျိလၢပနုာ်ဖံးနၢ်ယွၤတခီဧါ, မ့တမ့ၢ်ဟီဒီး မ့ၢ်လၢပတၢ်ကူၣ်ဘၣ်ကူၣ်သ့အပတီၢ်တအိၣ်ဘၣ်ဟီဧါ, မ့ၢ်ဒီးခီဖျိလၢပတွံပစိာ်တအိၣ်ဘၣ်ခီဧါ, မ့ၢ်အိၣ်ဒုးကအိၣ်မးကမ့ၢ်တၢ်လၢအစှၤဟီ ပတနၢ်တပၢၢ်ဘၣ်န့ၣ်. နာ်က့ဒီး ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်ဒီး ဆၢဂ့ၤဆၢဝါဘၣ်ယပှၤကလုာ်လီၤ. လၢ နံၣ်ထီၣ်သီအံၤ လၢ 2024 ကဟဲစိာ်န့ၢ်ဘၣ်က့ၤပပှၤကလုာ်လၢတၢ်ဃူတၢ်ဖိး တၢ်အဲၣ်တၢ်ကွံ တၢ်သူၣ်က့သးကညီၤလိာ်သး တၢ်ဝံကၠီၤကၠီၤလိာ်သး တၢ်ဝံတၢ်ယိး, ပုၢ်မ့ၢ်လီၤဃံၤဝဲၢ်ဘီထီၣ် ဝဲၢ်မ့ၢ်လီၤဃံၤပုၢ်ဘီထီၣ် ဒီး တဖုတဖု ထိၣ်သ့ၣ်ပူၤဒီး မ့ၢ်ယူၢ်ထီၣ်ပရူၤကလီၤပရူၤဒီး ထိၣ်သီသ့ၣ်ဒီးကးကးရ့ မ့ၢ်ယူၢ်ဒီးကွၢ်ထွဲလိာ်ခံ ကဟုကယာ်လိာ်သး ဒီးကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢယွၤ မ့ၢ်တံသုးက့ယဲၢ်အတၢ်ဆၢဂ့ၤ ဒီးဆၢမုၢ်လၢ်ဒီးဆၢဂ့ၤဆၢဝါဘၣ် ယပှၤကလုာ်ကညီလၢလၢာ်သးဒီဖျၢၣ်န့ၣ်လီၤ. နီၣ်ဂံၢ် 1, တံသုးက့ယဲၢ်တဲအံၤ ဒ်ပဒိးန့ၢ်တၢ်ကစီၣ်အသိး နာ်က့ယကွဲးလီၤဃာ်ဒ်ယကွဲးလီၤဃာ် နာ်က့ဒီး ယကတဲဘျဲလီၤ. နာ်က့ဒီး တမ့ၢ်လၢပတဲဆါလိာ်သးဘၣ်, နပတဆၢနၢ်ဟူဘၣ်, ပတဆၢထံၣ်ဘၣ်, ဘၣ်ဆၣ်နာ်က့ဒီးတၢ်မၤအသးလၢပနၢ်ပၢၢ်တသ့ဘၣ်ဒီး ပတတဲတသ့က့ၤဘၣ်. ဒီးပနၢ်ဟူလၢ မ့ၢ်ဆါန့ၣ် ပှၤတဲဘၣ်ယၤ, အန့ၣ်ပှၤလၢထံလီၢ်ကီၢ်ပူၤ လၢဘၣ်ဃးသုးက့လွံၢ်တၢ်ဂ့ၢ်, ဘၣ်ဃးလၢသုးက့လွံၢ်တၢ်ဂ့ၢ်, တၢ်ဂ့ၢ်တၢ်ကျိၤနီၣ်ဂံၢ် 1 န့ၣ် ဘၣ်ဃးသုးက့လွံၢ်တၢ်ဂ့ၢ်လီၤ. ဘျီတဲဝဲဒၣ်သုးခိၣ်စီၤပှၤ, အဝဲ ကွဲထီၣ်ဝဲဒၣ်ထံဖိကီၢ်ဖိကမျၢၢ် သဝီတဘျုးဖျၢၣ်, မ့ၢ်တၢ်လဲၤဝံကၠီ အန့ၣ် မုၢ်ဂံၢ်ချံတကီၢ်ချံ, ခုၣ်တံၢ်ညွဲၣ်တံၢ် ဒိၣ်ခိၣ်သူဒိၣ်ခိၣ်သၣ်, ဆီဒံၣ်ဖိ, ဆီဒံၣ်ဖိ, အန့ၣ်ဂၤအလူတံၢ်ဖိ, မျးကမျၢၢ်ဖိသ့ၣ်တဖၣ်လဲၤဝံကၠီ သဝီတဘျုးဖျၢၣ်, နယကွဲးနီၣ်ဃာ် ယက့ၤကွၢ်တမုာ်ဘၣ်, ယတဲဘျဲလီၤလီၤ. ဒီးသဝီလၢသုးက့လွံၢ်ပူၤဒီး ပှၤလၢအနၢ်ဟူဘၣ်ဝဲဒွးဘၣ်လီၤ. ဒီး ဖဲန့ၣ်ဘျီန့ၣ် လါတဘ့ၣ်အံၤန့ၣ်ဒၣ်, မ့ၢ်ယတဲလီၤဒၣ်, လါ January ထီၣ် 5 သီန့ၣ်ဒၣ်, ကထီၣ် မၤရှဲမၤပျီမၤလ့ၤမၤလၢာ်ဝဲဒၣ် KTLA ဒၣ် လၢသုးက့လွံၢ်အပူၤဒၣ်, ဒီးလဲၤစံယိန့ၢ်ဝဲဒၣ် တၢ်စုနၢသၢဘိဒၣ်, လဲၤစံယိန့ၢ်ဝဲ တၢ်စုနၢသၢဘိန့ၣ်ဒၣ် န့ၢ်ဝဲဒၣ်တစှၤဘၣ်, ဒီးသုးပာ်ဖှိၣ်ခဲလၢာ်န့ၣ်အိၣ်ဝဲဒၣ် ထီၣ်ဘး 200 ဘျဲၣ်, လၢအဝဲကရှဲပျီဝဲဒၣ် ဘၣ်ဃးလၢ KTLA အဖှဲးလၢသုးက့လွံၢ်န့ၣ် ကမၤတုၤအလၢာ်လီၤတဲဝဲ, ကမၤဝဲဒၣ်လၢာ်လီၤ. ဒီးအဝဲန့ၣ်ဒီးမ့ၢ်ဝဲဒၣ်ကမျၢၢ်ဖိ ဒုးသ့ၣ်ညါဘၣ်ပဝဲလၢထံဂၤကီၢ်ဂၤ ဒ်သိးပကတဲလီၤရၤလီၤ, ခီဖျိလၢသးဆဲးကျၢဒီး KTLA ခိၣ်နၢ်တနီၤလၢ ထံဆၢကီၢ်ဆၢန့ၣ်တန့ၢ်ဘၣ်အဃိ, လၢအအိၣ်လၢတၢ်မဲာ်ညါသ့ၣ်တဖၣ်တန့ၢ်ဘၣ်အဃိသတးန့ၣ် တန့ၢ်ဘၣ်အဃိသတးန့ၣ် သးတဲကျၢပှၤ ဒီးမ့ၢ်ပတဲကျၢ KTLA လၢအအိၣ်လၢသုးက့လွံၢ်ပျၢ်န့ၣ် မ့ၢ်ဘၣ်ကွၢ်ဘၣ်ယလဲၣ်န့ၣ် ကတီၤဃာ်နသး, ယုၢ်လၢ ယုၢ်ဒၢအီၣ်တၢ်န့ၣ် ဘၣ်ဒိဆါန့ၣ် ယုၢ်မံၤ ပှၤသးပှၢ်တဲလၢပျၢၤပျၢၤလံလီၤ. ဘုလၢသံၣ်ပူၤတီၢ်မုၢ်ခဲ ယုၢ်ဒၢအီၣ်ကျ့ပာ်နမဲ, ဘုလၢသံၣ်ပူၤတီၢ်မုၢ်ကး ယုၢ်ဒၢအီၣ်ကျ့ပာ်နနါ အိၣ်လၢတၢ်စံၣ်စိၤတဲစိၤလီၤ. တမ့ၢ်တၢ်သီလၢပပှၤကလုာ်ပှၤကညီဖိအဂီၢ်ဘၣ်. အဃိသတးန့ၣ်ဒီး အဝဲကတီၤထီၣ်သး ကိးဝဲဒၣ်သုးခိၣ်ကၠီပှၤ ဃုာ်ဒီးအပှၤ ဒီးတၢ်လီၢ်အိၣ်တတီၤလၢကိးဝဲဒၣ်လၢ မ့ၢ်ခွ့ ခွ့ကလ့ တမ့ၢ်လၢခွ့မ့ၢ်လဲၣ်သ့ၣ်ညါ ယတကွဲးနီၣ်သးပနီၣ်ကဒီး ကွဲးနီၣ်အိၣ်လၢ ဒဲးဝိၣ်ကဟံးတမုာ်ဘၣ်တၢ် ဘၣ်လၢယဖိမါဒီး အဃိသတးန့ၣ်ဒီး အဝဲဆဲးလီၤဝဲဒၣ်မဲာ်ပိာ်ပှဲၤပှဲၤလီၤတၢ်လီၢ်ကျါန့ၣ် ဒ်သိးလၢ သဝီဖိသုတလဲၤဆှၢဟးထီၣ်ဟးလီၤ ဘၣ်ယိၣ်ဝဲပှၤလဲၤဆှၢန့ၢ် KTLA တၢ်အီၣ်တၢ်အီ အဃိသတးန့ၣ် သုးခိၣ်ကၠီပှၤန့ၣ် လါထီၣ် 5 သီ လါတဘ့ၣ် လါ January 5 သီန့ၣ် ကဆ့ပျီဝဲဒၣ် KTLA လီၤ တဲဒၣ် ပာ်ဖှိၣ်လိာ်သးန့ၣ် ထီၣ်ဘးပှၤ 200 ဘျဲၣ် အိၣ်ဝဲလၢထံဝၣ်ဃါ ထံမုၢ်ထၣ်လဲၣ် ထံမုၢ်ထၣ်လဲၣ်သ့ၣ်ညါဘၣ် သုးက့လွံၢ်လဲၤတုၤတဘူနီတဘျီဘၣ်. အဃိသတးန့ၣ်ဒီး ပနၢ်တပၢၢ်လၢၤဘၣ် ပှၤကညီဖိတၢ်အိၣ်မူခါအံၤ ပတဆၢနၢ်ဟူဘၣ် ပတဆၢထံၣ်ဘၣ်ဒီး ပနၢ်ဟူကဒဲကဒဲ ဒီးမ့တမ့ၢ် ပှၤဆှၢတၢ်ကစီၣ်မ့ၢ်မ့ၢ်တၢ်မ့ၢ်တၢ်တီဒီး ပသးတမုာ်ဘၣ်. နာ်က့ပှၤကညီဖိကိးကိး ပမ့ၢ်က့ၤကွၢ်လၢ ဒ်ပတဲအသိးလီၤ ပမ့ၢ်က့ၤကွၢ်လၢကဆ့ၣ်သ့ၣ် ရခၢၣ်သ့ၣ်ဒီး အိၣ်ဒၣ်လၢကစံၣ်ညီၣ်ပၢလီၤသးဒၣ်ဝဲ တၢ်လီၢ်တၢ်ကျဲဒီး တနံၣ်တလါဒီးတလါ တကတီၢ်ဒီးတကတီၢ်န့ၣ် မၤဝဲတၢ်လီၢ်တတီၤတတီၤဂ့ၤ မၤဒုၣ်ဒါ အလီၢ်တပၢၤဟးဟးဒီး တၢ်လီၢ်တၢ်ကျဲလၢဒိးဃာ်က့ၤဝဲနံၣ်န့ၣ် ကဆီလီၤပာ်လီၤက့ၤ အတၢ်ပၢတၢ်ပြးဒၣ်ဝဲလီၤ. ပဝဲပှၤကညီခါန့ၣ် မ့ၢ်ဟူထီၣ်ဟူထီၣ်လၢသးခးလိာ်သး မ့ၢ်ဟူထီၣ်ဟူထီၣ်လၢသးဒုးလိာ်သး မ့ၢ်တၢ်ကလဲၣ်ပနၢ်တပၢၢ်ဘၣ်. အဃိသတးန့ၣ် ပသးတမုာ်ဘၣ်ဒီးပမၤတဘၣ်ဘၣ်. အဝဲန့ၣ်န့ၣ် ကိးဝဲဒၣ်သုးခိၣ်ကၠီပှၤ ဃုာ်ဒီးအခ့အပှၤ စံယိၤဒီး PDF န့ၢ်ဝဲဒၣ် PDF တၢ်စုနဲသၢဘိန့ၢ်ဝဲတစှၤဘၣ်တဲဝဲ ပာ်ဖှိၣ်သးဒီးမၢကမျၢၢ်ဖိန့ၣ် ကမျၢၢ်ဖိန့ၣ် လဲၤဝံစၢၤဝဲတၢ်ကျိချံကျိသၣ်န့ၣ်တစှၤဘၣ်. ကျိချံန့ၣ် လဲၤဟံးလီၤဝဲလၢမဲာ်သမံၤခံ မဲာ်သမံၤပၤတဲဒၣ် ဒီးသဝီန့ၣ်လဲၤဝဲဒၣ် ယကွဲးလီၤဃာ်မ့ၢ်ကွဲးန့ၣ်ဘၣ်ယၤ သဝီဖျၢၣ် 10 ဘျဲၣ်ညါဘၣ်. ဒီးအဃိသတးန့ၣ်ဒီး ပမၤတသ့မၤတဘၣ်ဘၣ်. ပတဆၢနၢ်ဟူနာ်က့ဒီးဘၣ်နၢ်ဟူလီၤ မၤတသ့ဘၣ်. အဝဲန့ၣ်န့ၣ်မ့ၢ်ဒၣ်ပှၤကညီဖိအလုၢ်အလၢ် အထူသနူ အတၢ်လိၣ်ဘၣ်လၢ နီၢ်တဂၤထၢၣ်ပူၤအဃိန့ၣ်ဒီး ပမၤတဘၣ်ဘၣ်. ပမ့ၢ်တဲဒီး ပပုၢ်ပဝဲၢ်တနီၤ ပပှၤကလုာ်တနီၤဒီး တဲဝဲလၢပဟးတဲနါစိၤသး ဒီးပဝဲပအိၣ်ယံၤစၢၤလဲၣ်လီၤ. ပမ့ၢ်တဆှၢန့ၢ်ပှၤတၢ်ကစီၣ် ပမ့ၢ်တတဲပှၤန့ၣ် ပတသ့ၣ်ညါနီတမံၤဘၣ်. အဃိသတးန့ၣ်ဒီး ပှၤဆှၢန့ၢ်ပှၤ ပှၤကိးပှၤမ့ၢ်ဆါဘၣ်လၢ 12 နၣ်ရံၣ်လံ. ယတပာ်သူၣ်ပာ်သးလၢထံလီၢ်ကီၢ်ပူၤသ့ၣ်တဖၣ် ကအိးထီၣ်ဖိကကိးပှၤလၢၤဘၣ်ဒီး ကိးပှၤလီၤဒီးတဲပျးပှၤ ဂ့ၢ်ဂီၢ်အူအဃိသတးန့ၣ် တဲဒၣ် သးတဆှၢတၢ်ကလုၢ်လၢသးကလုၢ်ဘၣ်, သးကိးလိာ်ပှၤလၢသးကစၢ်လီၤ ဒီးကွဲးနီၣ်ဃာ် ဒီးသးဝဲန့ၣ်ပှၤဆှၢန့ၢ်သးတၢ်ကလုၢ် အဝဲန့ၣ် ဘၣ်သ့ၣ်သ့ၣ်ပှၤန့ၣ်န့ၣ်ကအိၣ်လၢ တၢ်ဘၢၣ်စၢၤတတီၤတီၤ, ဒီးအဝဲန့ၣ်ပှၤလၢထံလီၢ်ကီၢ်ပူၤဟ့ၣ်ထီၣ်တၢ်ကစီၣ်ဒီးမၢဝဲ အတၢ်ဒုးသ့ၣ်ညါပှၤလၢထံဂၤကီၢ်ဂၤ, ဒီးပှၤထံဂၤကီၢ်ဂၤကရၤလီၤဝဲအဂီၢ်, အဝဲန့ၣ်မ့ၢ်ဝဲသုးခိၣ်ကၠီပှၤ ကမၤလံာ်မၤပျီအ KTLA ဒီးကစးထီၣ်ဝဲလါထီၣ် 5 သီ, ဒ်ဘျီဒီး အဝဲန့ၣ် မၤဝဲမ့ၢ်ဝံၤဘျီဒီး အဝဲကတုၤလၢမူခိၣ်ဘီမုၢ်, ဒီးကန့ၢ်ဘၣ်က့ၤတၢ်အုၣ်က့ၤခီၣ်က့ၤ 2024 ဒီးကဟဲကၠီၣ်န့ၢ်အလၢတၢ်အုၣ်က့ၤခီၣ်က့ၤန့ၣ် ပသမၢအလီၢ်တအိၣ်ဘၣ်. နာ်က့တဘၣ်နီတမံၤဘၣ်, မ့ၢ်ဒၣ်ပှၤကညီဖိဘူၣ်တီၢ်တခါ လၢသဝီဒုးဖးထီၣ်ဝဲဘျုးဖျၢၣ်လၢအဆဲးလီၤမဲာ်ပိာ်ဒီးတၢ်လီၢ်အိၣ်လီၤ. နာ်က့ ယကက့ၤဒိလီၤ ယကပာ်လီၤက့ၤလၢယ Facebook မး, တၢ်လီၢ်တၢ်ကျဲဖဲလဲၣ်ဖဲလဲၣ် ဒီပုၢ်ဒီဝဲၢ်ကွၢ်က့ၤဝဲ, ယကွဲးနီၣ်က့ၤပှၤလၢ ပှၤအလဲၤလၢဒူသဝီကျါန့ၣ် အမံၤသၣ်ပှ့ၤဂၤပှ့ၤဂၤဒီး ယကပာ်လီၤက့ၤ, အဝဲန့ၣ်ဘၣ်ဃးသုးက့လွံၢ်အ nature သုးက့လွံၢ်အတၢ်မုၢ်လၢ်ကွၢ်စိ အတၢ်ကမၤအီၣ်ထူကမၤအီၣ်ခဲ မၤအီၣ်သ့ၣ်ပှၢ်မၤအီၣ်ဝၣ်ပှၢ်, ဒီးကမၤဒိၣ်ထီၣ်ထီထီၣ်အဒူၣ်ဖိထၢဖိလီၤတခါ ဒီးပဝဲဒၣ်ပတလီၢ်ကီလၢပှၤကညီဖိခးလိာ်သးဘၣ်ဒီး တၢ်ဂ့ၢ်ကျါအံၤ ပတအဲၣ်ဒိးတဲလၢၤက့ၤဘၣ်ဒီး အဟဲသီၣ်ထီၣ်ကဒဲးဒဲး သုးက့လွံၢ်ဘ့ၣ်အံၤ ထီဘိယတဲလံ, သုးက့လွံၢ်တဘ့ၣ်မ့ၢ်ခိၣ်ပနၢ်လၢ အကဂဲၤန့ၢ်ထံကဂဲၤန့ၢ်ကီၢ် ကမၤမုာ်က့ၤအပှၤ ကမၤမံသူၣ်မံသးက့ၤအပှၤထံဖိကီၢ်ဖိ လၢတၢ်ပူၤပူၤတၢ်ချၢချၢလၢကကတိၤတၢ်န့ၢ်ခဲဒၣ်လၢသုးက့လွံၢ်ဘ့ၣ်အဂီၢ်မ့ၢ်တအိၣ်နီတဒူၣ်နီတထၢနီတဂၤလၢၤဘၣ် ပသ့ၣ်ညါလၢၤဘၣ်. ဒီးပမ့ၢ်က့ၤကွၢ်သုးက့အဂၤဒုဒီး အထံဖိကီၢ်ဖိတတီၤထီၣ်လၢကီၢ်အဂ့ၢ်တသီၣ်လၢကီၢ် ဒ်သိးသုးက့အဂၤဘၣ်, ဒ်သိးသုးက့လွံၢ်ဒီး မ့ၢ်က့ၤကွၢ်ဒ်သိးသုးက့သၢသ့ၣ် သုးက့ယဲၢ်သ့ၣ် သုးက့ခံသ့ၣ် သုးက့တၢသ့ၣ် ဒီးပတနၢ်ဟူမး အထံဖိကီၢ်ဖိတဲဝဲလၢ အတၢ်ကခးတၢ်န့ၣ် ကခးတၢ်န့ၣ် ကခးတၢ်န့ၣ် ပတနၢ်ဟူကခးပှၤကူပှ့ၤန့ၣ် ကခးပှၤကညီတနၢ် သုးက့လွံၢ်တဘ့ၣ်ဒီး မ့ၢ်တဲလၢပယီၤတၢ်တဲလၢညံးပာ်တၢ်ဒီး ညံးပာ်မူနီၢ်နီၢ် မၤကလဲၣ်သ့ၣ်ညါလၢၤဘၣ်. အဃိသတးန့ၣ်ဒီး တဲဝဲဒၣ်စံယိၣ်န့ၣ် ပှၤစုနဲသၢဘိန့ၢ်ဝဲဒၣ် ခဲလၢာ်ခဲဆ့န့ၣ် ပာ်ဖှိၣ်သးဘၣ် 200 ဘျဲၣ်ဝဲ 200 ဘျဲၣ်, ဒီးကမၤရှဲဝဲဒၣ်သုးက့လွံၢ်တဘ့ၣ်န့ၣ် ကမၤရှဲဝဲဒၣ်ကယဲၢ်မ့ၢ် KTLA အိၣ်န့ၣ် ကမၤလၢအပျိလီၤတဲဝဲ, ဒီးမ့ၢ် KTLA န့ၣ် အတၢ်လၢမ့ၢ်နၢ်ဟူယလါန့ၣ် တဲဒၣ်မ့ၢ်တၢ်ကတီၤဃာ်အသးသး ပှၤတဂၤန့ၣ်ဒီး တသးဆဲးကျၢအီၤတန့ၢ်ဘၣ်ဘၣ်လၢအသးထံၣ်အလဲၤထီၣ်နီတဂၤဘၣ်အဃိသတးန့ၣ်, အဃိဒီး KTLA လၢသုးက့လွံၢ် ထံဖိကီၢ်ဖိကမျၢၢ်လၢသုးက့လွံၢ်မ့ၢ်ဂ့ၤ, လၢ KTLA ခိၣ်နၢ်တနီၤလၢသုးက့လွံၢ်ဒ်သိးဖိအဲၣ်မ့ၢ်ဂ့ၤ, အန့ၣ် အဲၣ်ဖိမ့ၢ်ဂ့ၤ, သုးခိၣ်အဲၣ်ခွံမ့ၢ်ဂ့ၤ ပှၤကျါန့ၣ်သုကဲလီၤ ပ friend ခဲလၢာ်ဒီး, ဒီး အဃိန့ၣ် သုမ့ၢ်ထီၣ်လဲ သုမ့ၢ်ထံၣ်ဘၣ်ယတၢ်တဲန့ၣ်ဒီး ပလီၢ်သုသးကတီၤဃာ်သုသး မၤသ့ဘၣ်. တၢ်ဆၢကတီၢ်ခဲအံၤန့ၣ်ဒီး ပှၤသးပှၢ်တဲ ယုၢ်ဒဲအီၣ်ဒၣ်ဘၣ်ဒိဆါန့ၣ်န့ၣ် ယုၢ်မံၤဒီး တၢ်မ့ၢ်အီၣ်လဲၤဂဲၤထံရူၢ်ကီၢ်စဲၣ်တကွဲးညါလၢပပှၤကလုာ်ကျါန့ၣ် ပပှၤကလုာ်န့ၣ် ယဲယသ့ၣ်နီၣ်လီၤ ပသုးရိၣ်မဲခိၣ်ကျၢၢ်ဖုဘီအတၢ်တဲလီၤ ပညါအဃိ တမ့ၢ်ဒုၣ်ဒါဖျဲးဧါ ပညါအဃိ ဒုၣ်ဒါဂဲၤပှၤလၢထံရူၢ်ကီၢ်စဲၣ်လၢအနိတကလုာ် ပတသ့ၣ်ညါဘၣ်. ပထံၣ်လီၤလၢ အတၢ်ဖံးတၢ်မၤန့ၣ်ဘၣ်ဒီး ပထံၣ်လီၤလၢကျိၣ်လၢစ့လီၤဒီး ပတထံၣ်လၢပတၢ်ပညိၣ် ပတထံၣ်လၢပတၢ်ကွၢ်စိ ပတထံၣ်လၢပတၢ်တိာ်ဒီး အိၣ်လၢပကမၤဒီးပကအီၣ်ဒီး လၢပှၤလၢခံတစိၤဂီၢ် ပတဆိကမိၣ်လၢၤဒီး ပမၤတဘၣ်လၢၤကီဘၣ် ဒ်ဘျီတဲသ့ဘၣ်. တခါဒီး ခဲအံၤခံခါတခါ ယအဲၣ်ဒိးတဲပှၤလၢအအိၣ်ဆၢထၢၣ်လၢ ကီၢ်သူလ့ၤသုးမုၢ်ဒိၣ်အဖှဲးဒ်မ့ၢ် KTLA သ့ၣ်တဖၣ် ခိၣ်နၢ်သူၣ်ဒူထံဖိကီၢ်ဖိပၢပြးလၢအယံၤဘူးခဲလၢာ် လၢသုးက့လွံၢ်ပူၤန့ၣ် လိၣ်ဘၣ်တၢ်မၤစၢၤလၢဘၣ်ဃးလၢ ထံဖိကီၢ်ဖိန့ၣ် ကနုာ်လီၤဖီၣ်တၢ်စုကဝဲၤဒီဒူၣ် ဟဲဃ့ဝဲဒၣ်တၢ်စုတၢ်ကဝဲၤလၢ သုးခိၣ်အဲၣ်ခွံအိၣ်ဂ့ၤ သုးခိၣ်ပၢ်မှ့အိၣ်မ့ၢ်ဂ့ၤ ဒီး တနီၤကျါန့ၣ်ကနုာ်လီၤ ဒီဒူၣ်ဘၣ်ဆၣ်နာ်က့ ခီဖျိလၢတၢ်စုတၢ်ကဝဲၤတလၢဘၣ် အဃိသတးလၢသုဂံၢ်မ့ၢ်အိၣ်ဘါမ့ၢ်အိၣ်လူၤဆဲးကျၢ အဟဲခိၣ်နၢ်လူၤဆဲးကျၢ လၢသုဖီၣ်ညီနုၢ်သုတဲညီနုၢ် ဒီးအကျါန့ၣ်ဒီး ဃုကျဲဃုကပူၤမၤစၢၤအီၤတၢ်ပီးတၢ်လီအတၢ်ကွံခီၣ်တဃာ်မၤအါထီၣ်န့ၢ်အကဲ ထံဖိကီၢ်ဖိအဲၣ်ဒိးမၤတၢ်ဒီဒူၣ် အဲၣ်ဒိးဂဲၤဆၢထၢၣ်ထီဒါဝဲဒၣ် ပဒိၣ်ပှၤတၢ်ဟူးတၢ်ဂဲၤန့ၣ် တဘၣ်ဘျိးဘၣ်ဒါလၢၤဘၣ်န့ၣ် ထံဖိကီၢ်ဖိ ဟဲဃ့တၢ်မၤစၢၤဒီဒူၣ်လီၤ. ဘၣ်ဆၣ်နာ်က့န့ၣ် ခီဖျိလၢပှၤသ့ၣ်တဖၣ်န့ၣ် တၢ်စုတၢ်ကဝဲၤအိၣ်ဒီးတဂၤစၢ်တၢ်တဂၤစၢ်တၢ်ကဟ့ၣ်ခီဟ့ၣ်နီၤဝဲတသ့ဘၣ်အဃိသတးန့ၣ်ဒီး သုတၢ်ဂံၢ်တၢ်ဘါမ့ၢ်အိၣ်ဒီးမၤစၢၤတဘျီ မၤစၢၤတဘျီဒီး အဝဲ အဂံၢ်ဘါမ့ၢ်အိၣ်ဒီးပဒိၣ်ပှၤဆၢန့ၣ် ထံဖိကီၢ်ဖိကကျီၤဝဲဒၣ်ဒ်သိးမ့ၢ်အီၤလဲၣ် အထံဖိကီၢ်ဖိမၤကဒါအံၤခဲန့ၣ် အဃိသတးန့ၣ် တၢ်ဆၢကတီၢ်ခဲန့ၣ် ဃဲၤကဘၣ် ဃဲၤကနၢၤက့ၤတၢ်လၢခံန့ၣ် ဃဲၤနီၣ်ဘှဲၣ်ဘီကနၢၤက့ၤတၢ်လၢခံန့ၣ် ဘီထးလူလီၤ ဃဲၤနီၣ်ဘှဲၣ်ယူၤထီၣ်ဆူမုၢ်လီၤလၢစီၤပၤဝ့ၢ်လူၤန့ၣ် ဝံအမီၢ်ကတိၤတ့ၢ်ဝဲက့ၤ လၢသူၣ်ဂံၢ်သးကျိၤကတိၤတ့ၢ်ဝဲက့ၤ အဃိပထံဖိကီၢ်ဖိပမ့ၢ်ဃူန့ၣ် တၢ်တတီတလိၤန့ၣ် ပဂဲၤဆၢထၢၣ်မ့ၢ်ဃူဒီး ပမၤလီၤပှီၢ်လီၤ. အဃိသတးန့ၣ်ဒီး ပကဘၣ်အိၣ်ဃူအိၣ်ဖိးလိာ်သးလီၤ. ဆၢကတီၢ်ခဲန့ၣ် ပမၤပဒိၣ်ပဒဲဒုတမ့ၢ်တၢ်ညီလၢပပှၤကလုာ်အဂီၢ်လၢၤဘၣ်. ပပှၤကလုာ်အတၢ်ဟီၣ်တၢ်ယၢၤ အတၢ်သံတၢ်ပှၢ်တၢ်သံတူၢ်ပျ့ၤအကတၢၢ်တအိၣ်နီတဘျီဘၣ်. အဃိသတးန့ၣ်ဒီး သုဂံၢ်သံဘါမ့ၢ်အိၣ် ထံဖိကီၢ်ဖိမ့ၢ်ဂ့ၤ ခိၣ်နၢ်လၢအနၢ်ဟူ ယတၢ်ပီးတၢ်တဲမ့ၢ်ဂ့ၤ လၢဘၣ်ဃးလၢ KTLA န့ၣ် ကၠီၣ်မဲာ်အီနါ ပတၢ်ဂဲၤဆၢထၢၣ်န့ၣ် ပတဂဲၤဆၢထၢၣ်လၢပကထီဒါက့ၤပခိၣ်ပနၢ် ပကတထီဒါက့ၤပသုးမုၢ်သံၣ်ဘိတမ့ၢ်ဘၣ်. တၢ်လၢအမၤဘၣ်ဒိပှၤန့ၣ် ပဒုၣ်ပဒါအဃိ ပကဂဲၤဆၢထၢၣ် ပၢၢ်ဆၢတၢ်လၢပဒုၣ်ပဒါအဂီၢ်လီၤ. တၢ်လၢမၤနးပပှၤကလုာ်န့ၣ်မ့ၢ်ဒုၣ်ဒါလီၤ. ပဝဲပှၤကညီဖိဒဲဒဲဒ်ပတမ့ၢ်ဒုၣ်ဒါဘၣ်. ဒီးပခိၣ်ပနၢ်န့ၣ် ပတတဲလၢအအၢခဲလၢာ်ဘၣ်. ဒီးခီပညီကအိၣ်ဝဲတနီၤအဂ့ၤ ကအိၣ်တနီၤအအၢ ကအိၣ်နီၤ ပသုးမုၢ်သံၣ်ဘိနာ်က့ မ့ၢ်က့ၤကွၢ်ခဲတၢ်သံတၢ်ပှၢ်ဒီး မၤဝဲ ဘၣ်လဲၤဘၣ်က့ၤ ဘၣ်သံဘၣ်ပှၢ်ဖးအါလံ. ပခိၣ်ပနၢ်တနီၤကျါန့ၣ် မၤတၢ်ပနၢ်တပၢၢ်ဘၣ်. တမ့ၢ်တဂၤတကိးဂၤဘၣ်တနီၤလီၤ. အဃိသတးန့ၣ်ဒီး ဝဲပသ့ၣ်နီၣ် တၢ်ခံထံၣ်တထံၣ်လၢသုးရိၣ်မဲခိၣ်ကျၢၢ်ဖုဘီတဲဝဲလီၤ. တၢ်လၢထံဖိကီၢ်ဖိမ့ၢ်ဂ့ၤ သုးမုၢ်သံၣ်ဘိမ့ၢ်တၢ်တဘၣ်ဆၢထၢၣ်တဲတၢ်ပြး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 ကျါန့ၣ် နမ့ၢ်ခိၣ်နၢ်နဘှီက့ၤအီၤသ့ နဘှီက့ၤနသးဘၣ် နမ့ၢ်ဘၣ်မၤဘှီက့ၤအဘှီဘၣ်. ထံဖိကီၢ်ဖိမ့ၢ်ဂ့ၤ ခိၣ်နၢ်သုးမုၢ်သံၣ်ဘိမ့ၢ်လၢ အတတဲတၢ်ဘၣ်ဘှံးပြံကျါန့ၣ် အမ့ၢ်မၤတၢ်ဘျီန့ၣ် နလူၤဂ့ၤအခံတချုးဘၣ်. မ့ၢ်မၤတၢ်ဘျီန့ၣ်ဒီး အဝဲန့ၣ်န့ၣ် နပလီၢ်သးတချုးဘၣ် နဘၣ်သံဘၣ်ပှၢ်. အဃိသတးန့ၣ်ဒီး ပှၤလၢအတဲတၢ်ကျါန့ၣ် နဘၣ်သ့ၣ်ညါလၢအအဲၣ်တၢ် အအဲၣ်တၢ်ဃိတဲတၢ် ဒီးပှၤလၢအတတဲတၢ်ဘှံးဘှံးဘှံးကျါန့ၣ် အဝဲ အလီၤဂာ်ဒ်သိးတၢ်ဝ့ခွံလီၤ. မီကၠီန့ၣ် နလီၤတီၢ်ဘျီဃီလီၤ. အဃိသတးန့ၣ်ဒီး ပဝဲဒ်ပတဲ ပခိၣ်ပနၢ်ပထံဖိကီၢ်ဖိ ပသုးမုၢ်သံၣ်ဘိဒ်ပအဲၣ်ဘၣ်အီၤ ပတလီၢ်ကီလၢအဒုးလိာ်ယၤလိာ်သးဘၣ်. ထီဘိပတဲလံ 2024 ဒီးပာ်တ့ၢ်ဂီၤ 2023 ပူၤဒီးပာ်တ့ၢ်ဂီၤ တၢ်အၢတၢ်သီတၢ်ဆူၣ်မဲာ်ကဲၤကီတၢ်ပာ်ဒံးပာ်ကမၣ်ဟါန့ၣ် ပာ်အၢၣ်ဂီၤလၢလီၢ်ခံဒီး သူၣ်ထီၣ်က့ၤကီလၢတၢ်နာ်န့ၢ်လိာ်သး တၢ်အဲၣ်တၢ်ကွံပျၢ်လိာ်သး တၢ်ကမၣ်လဲၤသကိးဃူဃူ မၤသကိးဃူဃူဒီး ပဝဲထံဖိကီၢ်ဖိဒီး ပဆၢမုၢ်လၢ် ပဆၢထံၣ် ပဆၢနၢ်ဟူ ပဆၢ မၤလၤကပီၤဘၣ် ပတၢ်ပၢၢ်ဆၢ ပတၢ်သဘျ့အမုၢ်နံၤ တၢ်ပၢၢ်ဆၢပမၤဘၣ်လံဒီး တၢ်သဘျ့အမုၢ်နံၤ ပဆၢမၤဘၣ်ကီအီၤ. နာ်က့နမ့ၢ်က့ၤကွၢ်လၢတၢ်အိၣ်သးခဲအံၤဒီး ဒ်သိးသုးက့လွံၢ်တၢ်ဂ့ၢ်ခဲအံၤဒီး တမ့ၢ်တၢ်ညီလၢပပှၤကလုာ်အဂီၢ်ဘၣ်. နာ်က့ဒီး လၢခံကတၢၢ်ယအဲၣ်ဒိးတဲယၤလီၤ. KTLA လၢသုးက့လွံၢ်ပူၤဒီး သုမ့ၢ်နၢ်ဟူယတၢ်ကစီၣ်ဒီး ကၠီၣ်ထီၣ်သုမဲာ် အိးထီၣ်သုနါဒီး ကတီၤဃာ်သုသး, ဒ်ပှၤဖှံ ဒ်သိးပှၤမၤသုအသိးဒုဒီး သုတူၢ်မ့ၢ်သ့ဒီးတူၢ်သု, အန့ၣ်ခါဒုဒီး ပှၤသးပှၢ်ဒဲး သးဒီးကၠီၤဒီးသးဒီးနွဲၣ်လီၤဒီး နကွံာ်ပှၤလၢလၢၢ် ပဘၣ်ကွံာ်နၤလၢလၢၢ် နကွံာ်ပှၤလၢမ့ၢ်ကူၣ်ခံဒီး ဘၣ်ကွံာ်နၤလၢမ့ၢ်ကူၣ်ခံလီၤ. အဃိသတးန့ၣ်ဒီး ကတီၤဃာ်အသးဟီ မၤသ့ဘၣ် အဆၢကတီၢ်ဘၣ်ကဲဃဲသပှၢ်တၢၢ်လၢ ဘၣ်မၤလီၤဒီးဘၣ်မၤလီၤ မၤသ့ဘၣ် အဝဲန့ၣ်မ့ၢ်ဒၣ်လၢ ပှၤကညီဖိအဘူၣ်တီၢ်ဒၣ်ဝဲလီၤ. တၢ်ခိၣ်နၢ်လၢကဆၢတဲာ်တၢ်ဒံးဒီးတအိၣ်လၢၤနီတဂၤဒီး ခိၣ်နၢ်လၢ ကမၤမၤဘှီးက့ၤသုးက့လွံၢ်အတၢ်ဂ့ၢ်ဒီးတအိၣ်နီတဂၤလၢၤ. အိၣ်လၢထံဖိကီၢ်ဖိဘၣ်ကိးဒီး ထံဖိကီၢ်ဖိကိးဒီး ပတဲလီၤလၢခွ့ကလ့ပျ့ဖိမုၢ်ထးဘျီဒီး ပမၤတဘၣ်လၢၤဒီး တဲဘၣ်စၢၤထဲနီၤ မ့ၢ်ဘၣ်ဃးလၢယက့ၤကွဲးနီၤ တၢ်လီၢ်တၢ်ကျဲ လၢဘၣ်ဆၢဒီးယၤမ့ၢ်နာ်န့ၣ်ဒီး ယကပာ်လီၤက့ၤလၢယ Face နီၤ. တၢ်ဘျုးကစၢ်ဆိၣ်ဂ့ၤကိးဂၤဒဲး.